မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲဒၣ်လါယူၤလံထီၣ် 5 သီ 2021, ဒီးပကမၤလိသကိးဝံယၡါယၤအဆၢဒိၣ် 5 အဆၢဖိ 1 ပၢၢ်လၢ 30 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤ, တၢ်ဘျုးဒိၣ်မးလီၤ. တၢ်အၢတၢ်သီ, တၢ်လီၤဘှံးလီၤတီၤသ့ၣ်တဖၣ် မ့ၢ်မၤအသးလၢပခိၣ်ပဃၢၤဝးဝး ဘၣ်ဆၣ်က့အီၤန့ၣ်ဒီး ပအိၣ်ကဒုဘၣ်ဒ်လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအပူၤအဃိသတး တၢ်ဘျုးလီၤ. လၢဆူညါဒီးဆၢက့ၤဒီးကဒီးပှၤဒ်တုၤပပူၤဖျဲးဝဲဒၣ်လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်သ့ၣ်တဖၣ်အံၤ, ဒီးခဲအံၤကစၢ်ဧၢ, ပအိၣ်ကတဲာ်ကတီၤသးလၢပကမၤလိနကလုၢ်ကထါတၢ်မ့ၢ်တၢ်တီ, ဒီးတနံၤဘၣ်တနံၤနဆိၣ်ဂ့ၤပှၤအသိးန့ၣ်ဒီး ကတီၢ်ဒီးနၣ်ရံၣ်ကစၢ်ဧၢ, ဆိၣ်ဂ့ၤက့ၤပှၤအိၣ်ဘၣ်ဒီးပှၤလၢပတၢ်မၤလိအပူၤ, ပဃ့သးနၤ, ပစံးဘျုးနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 5 အဆၢဖိ 1 ပၢၢ်လၢ 30 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, တၤသၣ်တဂ့ၤဘၣ်အဖီၣ်, ဟီၣ်ခိၣ်တၢ်ကိၢ်တၢ်ခံးလီၤ. အခီပညီန့ၣ်န့ၣ် ကစၢ်ယွၤမၤထီၣ်စပံးလီၢ်, ဘၣ်ဆၣ်က့န့ၣ်ဒီးသးထီၣ်ဒၣ်စပံးသၣ်အမံၤလီၤ. အဃိသတးန့ၣ် တၤသၣ်န့ၣ် မ့ၢ်တသးထီၣ်တၢ်လၢအဂ့ၤအဃိသတးန့ၣ်ဒီး ကဘၣ်အဖီၣ်, ဒီးဟီၣ်ခိၣ်န့ၣ် ကကဲထီၣ်တၢ်ကိၢ်အလီၢ်, တၢ်ကိၢ်တၢ်ဂီၤအလီၢ်, တၢ်ခံးအလီၢ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 1 ဒီးအဆၢဖိ 20 လီၤ. အဆၢဖိ 1, အဆၢဒိၣ် 5 အဆၢဖိ 1 ဒီး အဆၢဖိ 20 န့ၣ်စံးဝဲဒၣ်, ပျဲသးဝံၣ်ယၤလၢပှၤလၢယအဲၣ်အီၤတဂၤအဂီၢ်, လၢပှၤလၢယအဲၣ်အီၤအတၢ်သးဝံၣ်လၢအစပံးလီၢ်အဂ့ၢ်အကျိၤတက့ၢ်. အခီပညီန့ၣ်န့ၣ် အဝဲ တၢ်သးဝံၣ်, တၢ်သူၣ်တမုာ်သးတမုာ်အတၢ်သးဝံၣ်လီၤ. အဂ့ၢ်အကျိၤ ပှၤလၢယအဲၣ်အီၤတဂၤန့ၣ် အိၣ်ဒီးအစပံးလီၢ်လၢကစၢၢ်ဖိအလိၤဖဲဟီၣ်ခိၣ်ဂ့ၤဒိၣ်မးလီၤ. ဒီးခုၣ်ကဖီထီၣ်ဝဲ ဒီးထၢထီၣ်လီၢ်အိၣ်မဲာ်အိၣ်, ဒီးသူၣ်လီၤစပံးမုၢ် ဒီးမၤဒဲခိးတၢ်လၢအသးကံၢ်ပူၤတဖျၢၣ်, ဒီးခူၣ်လီၤစပံးထံအပူၤလီၤ. ဒီးကွၢ်လၢ်ဝဲအကသးထီၣ်စပံးသၣ်, ဒီးသးထီၣ်ဝဲလၢစပံးသၣ်မံၤလီၤ. အဃိသတးန့ၣ်န့ၣ်ဒီး လံာ်စီဆှံနမ့ၢ်ဖးဆူမဲာ်ညါန့ၣ်န့ၣ်ဒီး ကစၢ်ယွၤအဝဲဒၣ်ကမၤဝဲဒၣ် စပံးသၣ်အလီၢ်အံၤန့ၣ်ဒ်လဲၣ်. အဃိသတးန့ၣ်ဒီး ပတၢ်အိၣ်မူန့ၣ်န့ၣ် ပကဘၣ်ဟ့ၣ်ထီၣ်တၤသၣ်လၢအဂ့ၤလီၤ. ကစၢ်ယွၤဟ့ၣ်ပှၤတၢ်ဆၢကတီၢ် မုၢ်နံၤမုၢ်သီ တၢ်ဂံၢ်တၢ်ဘါ တၢ်ကူၣ်သ့တၢ်သးဆး လၢပကသ့သးထီၣ်တၤသၣ်လၢအဂ့ၤလီၤ. ပှၤကွဲးထါစံးဝဲဒၣ်လၢ ယကလ့ၣ်သိၣ်လိယၤလၢမုၢ်နၤလီၤ. အခီပညီဒ်သိးပကသးထီၣ်တၤသၣ်လၢအဂ့ၤန့ၣ် ပတၢ်အိၣ်မူပူၤတၢ်ခဲလၢာ်သိၣ်လိပှၤလီၤ. မိၢ်ပၢ်သိၣ်လိပှၤ, သရၣ်သမါသိၣ်လိပှၤ, လံာ်စီဆှံသိၣ်လိပှၤ, ပတၢ်အိၣ်မူအတၢ်လဲၤခီဖျိသိၣ်လိပှၤ, မုၢ်နၤအတၢ်မံမီၢ်သိၣ်လိပှၤ, ပကလ့ၣ်သိၣ်လိပှၤ, ပတၢ်သးထီၣ်သးလီသိၣ်လိပှၤလီၤ. အခီပညီန့ၣ် တၢ်လၢပသးထီၣ်သးလီန့ၣ်မ့ၢ်ဒၣ်ကစၢ်ယွၤဒုးမူပှၤလီၤ. ပသွံၣ်လဲၤတၢ်လၢပကျိာ်ညါပူၤန့ၣ် သိၣ်လိပှၤလီၤ. ပမဲာ်အတၢ်ထံၣ်သိၣ်လိပှၤလီၤ. ပနၢ်အတၢ်နၢ်ဟူပသိၣ်လိပှၤဒၣ်သ့ၣ်တဖၣ်လီၤ. အခီပညီန့ၣ်န့ၣ် ပဖံးပခီအကလၢၤဘၣ်တၢ်ကိၢ်တၢ်ခုၣ်တၢ်စူၤသိၣ်လိပှၤလီၤ. တၢ်မ့ၢ်ကိၢ်တဘျီဃီဒီး အဝဲန့ၣ်မ့ၢ်လၢပမၤကီမၤခဲတၢ်အဃိသတး ကစၢ်ယွၤဒုးကိၢ်ပှၤဧါ. တၢ်မ့ၢ်စူၤထံမ့ၢ်ဟဲဒိၣ်ဒီး အဝဲန့ၣ်တၢ်စူၤတၢ်စီၣ်ဒီး တၢ်ဘၣ်တမုာ်ဝဲဒၣ် မ့ၢ်ဘၣ်လီၤပှၤဒီး တၢ်ဝဲန့ၣ်မ့ၢ်ကစၢ်. အဃိသတးန့ၣ်ဒီး ပဒိးန့ၢ်ဘၣ်တၢ်သိၣ်လိလၢပကသးဖးသးဆးအဂီၢ် လၢကျဲအါဘိအဃိသတးန့ၣ်ဒီး ပကဘၣ်အိၣ်မူလၢတၢ်သူၣ်ထီၣ်သးထီၣ်က့ၤ လၢကစၢ်ယွၤအလၤကပီၤ ကစၢ်ယွၤအတၢ်ဃံတၢ်လၤအဂီၢ်လီၤ. ပမ့ၢ်တသူၣ်ထီၣ်သးထီၣ် ဒီးပမ့ၢ်အိၣ်ဒၣ်ဒီးပှၤအမံၤ ဒီးစပံးသၣ်တကရၢၢ်အံၤန့ၣ်န့ၣ် စပံးသၣ်တဆီၣ်ဝဲန့ၣ်န့ၣ် စပံးသၣ်တလီၢ်ဝဲန့ၣ် သးထီၣ်ဒၣ်စပံးသၣ်အမံၤလီၤ. အကစၢ်န့ၣ်မၤဂ့ၤအီၤသူၣ်လီၤ တၢ်သူတၢ်သၣ်လၢအဂ့ၤဘၣ်ဆၣ်က့ သးထီၣ်ဒၣ်အမံၤလီၤန့ၣ် အဝဲအံၤန့ၣ်န့ၣ် ကစၢ်ယွၤကမၤဟးဂီၤကွံာ်ဝဲဒၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်မၤလိတၢတမံၤန့ၣ်န့ၣ် ဆိရ့ၣ်စပံးမံသးထီၣ်, ကဲထီၣ်တၢ်ဆူၣ်တၢ်မဲအလီၢ်. တၢ်လၢစိရ့းစံးယၤန့ၣ်န့ၣ် အဝဲန့ၣ် choices လီၤ. အဃိတၢ်ဃုထၢအဂ့ၤကတၢၢ်လီၤ. တၢ်ဃုထၢတဖၣ်အကျါ ဒီးသရၣ်တဂၤမ့ၢ်သရၣ်ဒိၣ်စိရ့း တၢ်လၢညါခီပတနၢ်ပၢၢ်, ဒီးပမ့ၢ်ဖးက့ၤလံာ်စီဆှံတတီၤအံၤန့ၣ်န့ၣ် ပကနၢ်ပၢၢ်က့ၤဝဲဒၣ်အံၤန့ၣ်လီၤ. ဒီးအဆၢဖိ 10 န့ၣ်စံးဝဲဒၣ် ခူၣ်ကဖီထီၣ်ဝဲ အဝဲန့ၣ်အဆၢဖိ 1 ပတုၤလၢအဆၢဖိ 7 န့ၣ်လီၤ. ဒီးအဆၢဖိ 10 န့ၣ်စံးဝဲဒၣ် ခူၣ်ကဖီထီၣ်ဝဲ ဒီးထၢထီၣ်လဲၢ်ဧိၤမဲာ်ဧိၤ, ဒီးသူၣ်စပံးမုၢ်စိရ့း, စပံးမုၢ်စိရ့းစံးယၤန့ၣ် စပံးမုၢ်လၢအဂ့ၤလီၤ. စပံးမုၢ်လၢအဂ့ၤ, ဖုသရၣ်ဒိၣ်ရိလဲအဖိခွါ သရၣ်ဒိၣ်စိရ့း, လၢညါခီပတနၢ်ပၢၢ်အမံၤအခီပညီ, ပမ့ၢ်ကွၢ်ဖဲအံၤန့ၣ်န့ၣ် မ့ၢ်ပှၤဃုထၢ, တၢ်ဃုထၢအကျါအဂ့ၤကတၢၢ်လီၤ. အဝဲန့ၣ်စံးဝဲဒၣ်လၢစပံးမုၢ်စိရ့း, ဒီးမၤဒဲခိၣ်တၢ်လၢအသးကံၢ်ပူၤတဖျၢၣ်, ဒီးခူၣ်လီၤစပံးထံအပူၤ, ဒီးကွၢ်လၢ်လၢအကသၣ်ထီၣ်စပံးသၣ်ဒီးသၣ်ထီၣ်စပံးသၣ်မ့ၢ်ခဲကနံၣ်အံၤ, ပှၤအိၣ်ဝဲဆိးလၢယရူၤၡလ့ၣ်အပူၤ ဒီးပှၤလၢယူဒၤအကျါ, ခီပညီန့ၣ် ပှၤလၢယရူၤၡလ့ၣ် ပှၤယူဒၤအကျါန့ၣ် မ့ၢ်လၢတသူၣ်ထီၣ်သးထီၣ်အဃိသတးန့ၣ်ဒီး, စံၣ်ညီၣ်လၢ်ယၤလၢယစပံးလီၢ်န့ၣ်တက့ၢ်. မ့ၢ်မၤတၢ်မၤလၢယစပံးလီၢ်အဂီၢ် လၢယမၤန့ၣ် မ့ၢ်အိၣ်ဒံးမနုၤလဲၣ်. ယကွၢ်လၢ်လၢအကသၣ်ထီၣ်စပံးသၣ်, ဒီးသၣ်ထီၣ်စပံးသၣ်မံၤန့ၣ် မ့ၢ်ဘၣ်မနုၤလဲၣ်. ယကမၤအီၤဒ်လဲၣ်, ဘၣ်မနုၤအဃိအသၣ်ထီၣ်ဝဲဒ်လဲၣ်. ဒီးခဲကနံၣ်အံၤ ဟဲမ်ယကဘိးဘၣ်သ့ၣ်ညါသု, ဝဲကစၢ်ယွၤကစံၣ်ညီၣ်တၢ်လီၤ. လၢတၢ်လၢယကမၤစပံးလီၢ်, ဒီးယကထုးထီၣ်ကွံာ်အကရၢ, ဒီးယကကဲထီၣ်တၢ်အီၣ်ဆၣ်အလီၢ်, ယကမၤလီၤပှီၢ်အခိၣ်ဒူ, ဒီးကကဲထီၣ်တၢ်ယီၢ်တံၢ်အလီၢ်, ယကပာ်တၢ်အိၣ်သယုၢ်, ဒီးတၢ်တပဲာ်ဃိဘၣ်အီၤဘၣ်, တၢ်တမၤဂ့ၤမၤရှဲမၤလဲလၢၤဘၣ်, ကကဲထီၣ်တၢ်တကတဲာ်ကတီၤဘၣ်အီၤဘၣ်, တၢ်ဆူၣ်တၢ်မဲကမဲထီၣ်, ဒီးယကမၤလိာ်တၢ်အၢၣ်လၢအသုတဟဲဆူၣ်စီၣ်လၢအဖီခိၣ်တဂ့ၤ. အဂ့ၢ်ဒ်အံၤ, တၢ်သုးမုၢ်ယိၤအမုၣ် အစပံးလီၢ်န့ၣ် မ့ၢ်အံၣ်စရ့လးအဟံၣ်, ဒီးပှၤယူဒၤအပှၤကညီန့ၣ် မ့ၢ်တၢ်သူၣ်အသးတမံၤလၢအဘၣ်အသးလီၤ. ဒီးယူဒၤအပှၤကညီန့ၣ် မ့ၢ်အတၢ်သူၣ်အသးတမံၤလၢအဘၣ်အသးလီၤ. ဒီးကွၢ်လၢ်တၢ်စံၣ်ညီၣ်အကျဲ ဒီးကွၢ်ကွၢ်, တၢ်လူလီၤသွံၣ်, ကွၢ်လၢ်တၢ်တီတၢ်လိၤအကျဲ ဒီးကွၢ်ကွၢ်, တၢ်ကိၢ်ပသူထီၣ်လီၤ. ခီပညီန့ၣ် တၢ်ဂ့ၤတအိၣ်, ကွၢ်လၢ်လၢတၢ်ဂ့ၤ, ကွၢ်လၢ်လၢတၢ်ကဂ့ၤထီၣ် ဘၣ်ဆၣ်က့န့ၣ် အိၣ်ဒၣ်တၢ်မၤသံမၤဂီၤလိာ်သကိးအသး, ဒီးအိၣ်ဒၣ်တၢ်ကိးပသူကိးပသီသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး စပံးလီၢ်လၢကစၢ်ယွၤကတဲာ်ကတီၤအံၤန့ၣ် ကစၢ်ယွၤကမၤဟးဂီၤကွံာ်ဝဲလီၤ. ပထံပကီၢ်ဘၣ်တၢ်ကတဲာ်ကတီၤန့ၣ် ပှၤလၢအခီပညီ missionary သရၣ်သ့ၣ်တဖၣ် ဟဲဒီးတူၢ်ဆါခီၣ်ဆါအသးလၢပှၤထံဖိကီၢ်ဖိလၢပှၤကိးကလုာ်ဒဲးအဂီၢ်လီၤ. ပှၤပယီၤဖိအဂီၢ်န့ၣ်န့ၣ် သရၣ်ယူဒၤသၣ်ကွဲးန့ၢ်အီၤ ရွှေကျမ်း တူၢ်ဆါခီၣ်ဆါအသး လၢလဲၤမ့ၢ်ထီၣ်ညါပူၤန့ၣ် အဝဲကွဲးက့ၤဝဲဒၣ်လံာ်စီဆှံ ဒီးပှၤကိးကလုာ်ဒဲးအဂီၢ်လီၤ. သရၣ် Boardman သရၣ် Judson ပှၤကိးကလုာ်ဒဲးအဂီၢ်န့ၣ် missionary စဲဟဲ ဘၣ်ဆၣ်က့န့ၣ်ဒီး ဘၣ်တၢ်နီထီၣ်ကွံာ်အီၤ ဘၣ်တၢ်ဟီထီၣ်ကွံာ်အီၤ ဒီးကဲမ့ၢ် mission center စဲန့ၣ် ဘၣ်တၢ်မၤတရီတပါအီၤ အဃိသတးန့ၣ်လၢကစၢ်ယွၤကမၤတၢ်ဒီးထံကီၢ်တဘ့ၣ်အံၤဒ်လဲၣ်. အဝဲအံၤန့ၣ်အိၣ်ဝဲဒၣ်လၢယွၤတၢ်သုးတၢ်ကျဲၤအပူၤန့ၣ်လီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် တၢ်ဖီၣ်နွံမံၤ, အဝဲတၢ်ဖီၣ်နွံမံၤ ယွၤဝံပာ်ဖျါ ပှၤပူထီၣ်, ပှၤပူထီၣ်ယွၤကလုၢ်ကထါ, အဝဲန့ၣ် ပှၤလၢအပူထီၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီဝဲန့ၣ်န့ၣ် ကအိၣ်ဒီးတၢ်ဖီၣ်နွံမံၤအံၤန့ၣ်လီၤ. အဝဲဖဲအဆၢဖိ 24 န့ၣ်စံးဝဲဒၣ်, အဂ့ၢ်ဒ်အံၤ, ညိကွံာ်လံတၢ်သးမုၢ်ဂီၢ်မုၢ်အယွၤအတၢ်သိၣ်တၢ်သီ, ဒီးတပာ်ကဲဘၣ်အံၣ်စရ့လးအတၢ်စီဆှံတဂၤအကလုၢ်ကထါဘၣ်လီၤ. အဆၢဖိ 24 အကတၢၢ်, အဃိသတးကစၢ်ယွၤအတၢ်သိၣ်တၢ်သီ, ကစၢ်ယွၤအကလုၢ်ကထါ, ကစၢ်ယွၤအတၢ်မၤလိာ်, ကစၢ်သးဘိယ့ၣ်ၡူးခရံာ်အတၢ်မ့ၢ်တၢ်ယဲန့ၣ်န့ၣ် နမ့ၢ်ညိကွံာ်အဃိသတးန့ၣ်ဒီး အဝဲန့ၣ်န့ၣ် တၢ်ဖီၣ်နွံမံၤန့ၣ် ကဟဲဘၣ်နၤလီၤ. အဃိသတးန့ၣ်န့ၣ်ဒီး အဝဲန့ၣ်မ့ၢ်ဖဲအဆၢဖိ 8 ပလၢအဆၢဖိ 23 လီၤ. အဆၢဖိ တၢ်ဖီၣ်နွံမံၤန့ၣ်န့ၣ် တၢ်ဖီၣ်တၢတမံၤန့ၣ် တၢ်ဖီၣ်တၢ ပာ်ဖှိၣ်ထူးတီၤဟံၣ်အါဖျၢၣ်အိၣ်သယုၢ်လီၤ. တၢ်သူၣ်လီသးကွံ, တၢ်သူၣ်လီသးကွံ မၤအါထီၣ်အတၢ်ထူးတၢ်တီၤသ့ၣ်တဖၣ်, အဟံၣ်အဃီသ့ၣ်တဖၣ်, ဒီးလၢ ဝံဃးကဲန့ၣ် ကစၢ်ယွၤအတၢ်လုၢ်ဟံၣ်န့ၣ် တကနၣ်ဃုာ်, လၢကစၢ်ယွၤအတၢ်တီတၢ်လိၤ တၢ်စီတၢ်ဆှံတၢ်ဂ့ၤတၢ်ဝါ အဲၣ်ဒိးမၤအါထီၣ်ဒၣ်အတၢ်ထူးတၢ်တီၤလီၤ. တၢ်ဖီၣ်တၢပာ်ဖှိၣ်ထူးတီၤဟံၣ်အါဖျၢၣ်အိၣ်သယုၢ်လီၤ. အဆၢဖိ 8 ပလၢဆၢဖိ 10 န့ၣ်လီၤ. ပှၤလၢအမၤစဲဘူးတဟံၣ်ဒီးတဟံၣ်, ဒီးပာ်စံၣ်တပူၤဒီးစံၣ်တပူၤ တုၤအလီၢ်တအိၣ်လၢၤဘၣ်. ခီပညီန့ၣ်န့ၣ် အိၣ်ဒီးအတၢ်န့ၢ်သါအတၢ်ထူးတၢ်တီၤ စံၣ်တဖျၢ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 ၣ်လၢကဲထီၣ်ဒၣ်အတၢ်လီၤ. ဒီးစံၣ်လီၤတတီၤတတီၤတတီၤဒၣ်ကဲထီၣ်ဒၣ်အတၢ်လီၤ. တၢ်ဒုးအိၣ်ဒုးဆိး တုၤတပူၤဃီလၢကီၢ်အသးကံၢ်ပူၤန့ၣ် ဘၣ်အဖီၣ်လီၤ. ဒီးတၢ်ဒုးအိၣ်ဒုးဆိး တုၤတပူၤဃီလၢကီၢ်အသးကံၢ်ပူၤန့ၣ် ဘၣ်အဖီၣ်လီၤ. အခီပညီန့ၣ် တၢ်ထူးတၢ်တီၤန့ၣ် အါထီၣ်ဂီၢ်ထီၣ်လၢကီၢ်ပူၤ ပှၤလၢအမၤအါထီၣ်တၢ်ဒ်န့ၣ်အသိးန့ၣ်န့ၣ် ဘၣ်အဖီၣ်လီၤ. ဆၢဖိ ပလၢဆၢဖိ 10 န့ၣ်ဒီး အိၣ်လၢယနၢ်ပူၤ တၢ်သုးမုၢ်ဂီၢ်မုၢ်ယွၤစံးဝဲ, မ့ၢ်မးဟံၣ်အါဖျၢၣ်ကအိၣ်သယုၢ်, အဒိၣ်ဒီးအဂ့ၤ, လၢပှၤတအိၣ်လၢအပူၤနီတဂၤဘၣ်လီၤ. အဂ့ၢ်ဒ်အံၤ, စပံးလီၢ်အဆိ 10 ကဟ့ၣ်ထီၣ်တပၤသး, ဒီးတၢ်ချံတဃိမ့ၢ်ကဟ့ၣ်ထီၣ်တအ့ဖးလီၤ. အခီပညီန့ၣ်န့ၣ် တၢ်ချံယဲန့ၣ်န့ၣ် ကကဲထီၣ်ဒၣ်ထဲလၢ အခီတၢ်အဖ့ယဲလီၤ. အသးနီၢ်နီၢ်န့ၣ်တအိၣ်ဘၣ်. စပံးသးစၢ်ဝဲန့ၣ်အိၣ်ဒၣ် စပံးအသးလီၤ, အထံတအိၣ်ဘၣ်. ဒ်န့ၣ်အသိးနီၤ, အဃိသတးန့ၣ်ဒီး ဟံၣ်အါဖျၢၣ်ကဘၣ်အိၣ်သယုၢ်လီၤ. အခီပညီန့ၣ် ပှၤချုးထဲအဘျုးဒၣ်ဝဲ, ပှၤချုးထဲအဘျုးဒၣ်ဝဲ အတၢ်ထူးတၢ်တီၤဒၣ်ဝဲ, ဒီးအဝဲန့ၣ်ကကဲထီၣ်က့ၤတၢ်ဖီၣ်လၢအဂီၢ်န့ၣ်လီၤ. တၢ်ဖီၣ်ခံ တၢ်လူၤထဲသး, ကဲကုၢ်လီၤဒိ ဃ့ထီၣ်မး, အခီပညီန့ၣ်န့ၣ် တၢ်လူၤထဲအသးန့ၣ်ဒီး အဆၢဖိ 11 ပလၢအဆၢဖိ 17 န့ၣ်လီၤ. အဆၢဖိ 11 ပလၢ 17 န့ၣ် စံးဝဲဒၣ် ပှၤလၢအဆၢထၢၣ်လၢဂီၢ်ဂီၢ် ဒ်သိးအကလူၤအီသံးဝဲတုၤမုၢ်ဟါ တုၤစပံးထံမၤကိၢ်ထီၣ်အသးန့ၣ် ဘၣ်အဖီၣ်လီၤ. အခဲန့ၣ် လူၤထဲအသးလီၤ. ပှၤန့ၣ်လူၤထဲအသး ဘၣ်အဖီၣ်လီၤ. ဒီးတနၢ်တဖီ ဒီးသီတူၢ် သီဘ့ၣ်သီတူၢ် ဒီးဒၢဧိၤမိၢ်ဧိၤ ဒီးပံဧိၤတြၤဧိၤ ဒီးစပံးထံစပံးနိန့ၣ် အိၣ်ဝဲလၢအတၢ်ဒုးအီၣ်ဒုးအီအပူၤလီၤ. ဒီးယွၤအမၤတၢ်န့ၣ် တကွၢ်ဆိကမိၣ်ဘၣ်, ဒီးတၢ်လၢအမၤလၢအစုန့ၣ် တထံၣ်ဘၣ်ဝဲဘၣ်. ခီပညီန့ၣ် လဲၤသဒၣ်ကစၢ်ယွၤ, ဒီးချုးဒၣ်အတၢ်မုာ်တၢ်ပျီဒၣ်ဝဲလၢဒၢဧိၤမိၢ်ဧိၤ ပံဧိၤတြၤဧိၤ ဒီးမုာ်ဒၣ်လၤဒၣ်လၢ စပံးထံစပံးနိအပူၤလီၤ. မၤသးဒ်န့ၣ်ဒီး ယပှၤဂီၢ်မုၢ်လဲၤကဲကုၢ်လၢတၢ်သ့ၣ်ညါတအိၣ်ဘၣ်အဃိလီၤ. တၢ်သးဆးတအိၣ်, အခဲလူၤဒၣ်အသး မၤဒၣ်အသး ဒ်န့ၣ်အသးနီၤ, ကဲထီၣ်တၢ်သၣ်ဝံၤလီၤဒိအပှၤ, ဒီးအပှၤဂီၢ်မုၢ်ဃ့ထီၣ်ကွံာ်လၢတၢ်သူအသးလၢထံအဃိလီၤ. အခီပညီန့ၣ်န့ၣ် ပှၤလူၤအသးမၤအသး အဝဲသးဝံၣ်တဲဒၣ် တၢ်မၤကဲထီၣ်တသ့ဘၣ်လီၤ. ယွၤအကျဲန့ၣ်တနၢ်ပၢၢ်ဝဲဘၣ်, တၢ်ဘီၣ်တၢ်ညီ အကျဲန့ၣ်တသ့ၣ်ညါဘၣ်, လဲၤဒၣ်ဆူတၢ်ဟးဂီၤအကျဲအံၤန့ၣ်လီၤ. အဆၢဖိ 15 န့ၣ် ဒီးပှၤအဖီၣ်ဘၣ်တၢ်ဆီၣ်လီၤအီၤလၢ ပှၤအဒိၣ်ဘၣ်တၢ်တ့ၢ်လီၤကွံာ်အီၤ, ဒီးပှၤပာ်ကဖှိၣ်အသးအမဲာ် ဘၣ်တၢ်ဆီၣ်လီၤအီၤလီၤ. အဃိသတးန့ၣ်ဒီး ချုးဒၣ်ထဲအဘျုး ဒီးလူၤဒၣ်ထဲအတၢ်ဘၣ်အသးဆဲန့ၣ်ဒီး အဝဲကဘၣ်တၢ်ဆီၣ်လီၤကွံာ်အီၤအံၤန့ၣ်လီၤ. တၢ်ဖီၣ်သၢန့ၣ်န့ၣ် တၢ်ဖီၣ်သၢ တၢ်အၢမူးမး, ကွၢ်လၢ်ယွၤဟဲမၤစၢၤပှၤ. တၢ်ဖီၣ်သၢန့ၣ်န့ၣ် တၢ်အၢမူးအီၤဒီးမၤဝဲဒၣ်, ဘၣ်ဆၣ်က့ဒီးကွၢ်လၢ်ယွၤဟဲမၤ, အခီပညီန့ၣ်န့ၣ် မၤဒၣ်တၢ်အၢတၢ်သီ တၢ်တဂ့ၤတဘၣ် ဘၣ်ဆၣ်က့ကွၢ်လၢ်ဒံးဝဲဒၣ် မ့ၢ်ကစၢ်ယွၤကဟဲမၤစၢၤပှၤဆံးအံၤလဲၣ်. မ့ၢ်ဆါညါတၢ်အၢတၢ်သီ တၢ်ကီတၢ်ခဲ တၢ်တမံၤတံာ်တာ်အိၣ်ဝဲဒၣ်ဒီး ပတနီၤနီၤန့ၣ် ပတသုးဘူးဃီပသးဆူကစၢ်ယွၤအအိၣ်, ဘၣ်ဆၣ်ပမုၢ်လၢ်လၢကစၢ်ယွၤကဟဲမၤစၢၤပှၤ, ပကသန့ၤပသးလၢကစၢ်ယွၤ, ပကဟဲက့ၤဆူကစၢ်ယွၤအအိၣ်, ပကအိၣ်ဒီးတၢ်ထုကဖၣ်, တၢ်ပာ်စီဆှံသး, တၢ်ဒုၣ်တၢ်အီၣ်, တၢ်အီတၢ်မၤလိကစၢ်ယွၤအကလုၢ်ကထါ, တၢ်ဘူၣ်ထီၣ်ဘါထီၣ်ယွၤ, တၢ်ဝဲန့ၣ်ဆၢပတမၤ, ပမၤဒံးဒၣ်တၢ်လၢပတၢ်ဘၣ်ပသးဒၣ်ဝဲဒီးပမုၢ်လၢ်ဒ်လၢ အခီပညီန့ၣ်မ့ၢ်ကစၢ်ယွၤကဟဲမၤစၢၤဒံးပှၤဧါ. အဝဲန့ၣ်တၢ်ဖီၣ်သၢမံၤတမံၤလီၤ. အဆၢဖိ 18 ပလၢအဆၢဖိ 19 န့ၣ်လီၤ. အဆၢဖိ 18 အဆၢဖိ 19 န့ၣ်, ပှၤလၢအမိၢ်တၢ်အၢတၢ်သီလၢတၢ်ကလီကလီအပျံၤ, တၢ်အၢတၢ်သီန့ၣ်န့ၣ် ဒ်သိးကဟါမၢ်ကွံာ် ပမိၢ်ဒံးဒၣ်လၢတၢ်ကလီကလီအပျံၤလီၤ. ဒီးမၤတၢ်ဒဲးဘးဒ်လ့ၣ်အပျံၤအသိးန့ၣ် ခီပညီန့ၣ်န့ၣ် ပတွံၢ်ဒံးဒၣ်တၢ်ဒဲးဘးသ့ၣ်တဖၣ်လီၤ, ဘၣ်အဖီၣ်လီၤ. လၢအစံး, မ်အမၤချ့ချ့ ဒုးအိၣ်ထီၣ်အမၤတၢ်လၢအဆိအချ့ ဒ်သိးပကထံၣ်ဘၣ်အီၤတက့ၢ်. ဘၣ်ဆၣ်မုၢ်လၢ်လၢကစၢ်ယွၤကမၤတၢ်ဒီး ပကထံၣ်ဘၣ်က့ၤကစၢ်ယွၤအတၢ်လီၤလိၢ်လီၤလး, ဒီးအံၣ်စရ့လးအတၢ်စီဆှံတဂၤအတၢ်ကူၣ်ထီၣ်ဖးလီၤန့ၣ် မ်အသုဘူၣ်အသးဒီး ဟဲဒ်သိးပကသ့ၣ်ညါအီၤတက့ၢ်န့ၣ်လီၤ. အခီပညီန့ၣ်န့ၣ် ကစၢ်ယွၤကမၤဒၣ်ဝဲ, ဝဲဒ်ဒီးပအိၣ်မူဒၣ်ပကျဲဒၣ်ဝဲလီၤ. အခီပညီန့ၣ် မၤဒံးဒၣ်တွံၢ်ဒၣ်တၢ်ဒဲးဘး, မၤဒံးဒၣ်တၢ်အၢတၢ်သီ, ဒီးတအိၣ်မူက့ၤလၢတၢ်ပီၢ်ယၢ်လီၤက့ၤအသးအပူၤဝဲန့ၣ်န့ၣ် ပှၤဒ်န့ၣ်အသိးသ့ၣ်တဖၣ်န့ၣ် ဝံတဲဒၣ်လၢကဘၣ်အဖီၣ်လီၤ. အဝဲန့ၣ်တၢ်ဖီၣ်သၢမံၤတမံၤလီၤ. တၢ်ဖီၣ်လွံၢ်အီၤန့ၣ်န့ၣ် တၢ်ဖီၣ်လွံၢ် အၢစံးလၢဂ့ၤ, လီၤစိၤတၢ်ဂ့ၤတန့ၢ်က့ၤ. တၢ်ဖီၣ်လွံၢ်မံၤတမံၤအီၤန့ၣ်န့ၣ် အၢန့ၣ် တၢ်လၢတၢ်အၢန့ၣ်စံးလၢအဂ့ၤ, တၢ်ခံးန့ၣ်ပာ်လၢတၢ်ကပီၤ, အဝဲန့ၣ်န့ၣ် တၢ်တတီတလိၤန့ၣ်ပာ်လၢတၢ်တီတၢ်လိၤ, အဝဲ တၢ်မၤအၢမၤနးန့ၣ် အဝဲတမ့ၢ်တၢ်မၤအၢမၤနးဘၣ်, မ့ၢ်လၢတၢ်မနုၤမနုၤမတၤအဃိအဃိန့ၣ် ပှၤဘၣ်မၤဒ်န့ၣ်လီၤ. အဃိသတးန့ၣ်ဒီး ပှၤလၢအပာ် တၢ်ဂ့ၤလၢတၢ်အၢ, ဒီးတၢ်ခံးလၢတၢ်ကပီၤ, တၢ်အခၣ်လၢတၢ်အဆၢ, အဝဲဆၢန့ၣ်န့ၣ် ကဘၣ်အဖီၣ်လီၤ. အဝဲန့ၣ်န့ၣ် တၢ်ဖီၣ်လွံၢ်မံၤတမံၤလီၤ. အဆၢဖိ 20, အဆၢဖိ 20 န့ၣ် စံးဝဲဒၣ် ပှၤလၢအကိးတၢ်အၢလၢတၢ်ဂ့ၤ, ဒီးတၢ်ဂ့ၤလၢတၢ်အၢ, လၢအပာ်တၢ်ခံးလၢတၢ်ကပီၤ, ဒီးတၢ်ကပီၤလၢတၢ်ခံး, လၢအပာ်တၢ်ခၣ်လၢတၢ်ဆၢ, ဒီးတၢ်ဆၢလၢတၢ်ခၣ်န့ၣ် ဘၣ်အဖီၣ်လီၤ. ပှၤလၢအိၣ်မူခိၣ်ခံ အိၣ်မူ ပြောင်းပြန် ပာ်ဒိၣ်ပာ်ကဲအီၤတအိၣ်, ဘၣ်ဆၣ်က့န့ၣ် တၢ်လၢအတမ့ၢ်တၢ်ဆၢန့ၣ်န့ၣ် ဝါသနာနၤ, အဝဲန့ၣ်မး ကစၢ်ယွၤန့ၣ်တပာ်ဒိၣ်ပာ်ကဲ ဘၣ်ဆၣ်က့န့ၣ် မ့မ့ၢ်လၢတၢ်အၢတၢ်သီတၢ်လူၤ တၢ်တၤကျိၣ်တၢ်စ့ဆၢန့ၣ် ဒ်ပာ်ဝဲလၢတၢ်အၢတၢ်သီ ထံကီၢ်ဒီး မၤလီၤ ဒုးအိၣ်ထီၣ် အခီပညီန့ၣ် တၢ်တီတၢ်လိၤ နထံကီၢ်န့ၣ် နပဆါလၢသံးန့ၣ် နပဆါလၢသံးတဘျီဃီဒီး နပမၤတၢ်ဒ်န့ၣ်အသိးသ့ၣ်တဖၣ်န့ၣ်ဒီး ထံဖိကီၢ်ဖိန့ၣ် အဝဲန့ၣ်မးဂ့ၤ, ကထံဖိကီၢ်ဖိကအီဒၣ်ဝဲ ကမူဒၣ်ဝဲ ကသူၣ်ခုသးခုဒၣ်ဝဲ, တၢ်လၢတၢ်တရီတပါယဲန့ၣ်န့ၣ် ပာ်က့ၤဝဲဒၣ်လၢ တၢ်မၤသူၣ်ခုသးခုသးအဝဲဆၢန့ၣ် ဘၣ်အဖီၣ်လီၤ. တၢ်ဖီၣ်ဃုမံၤတမံၤအံၤန့ၣ်န့ၣ် တၢ်ဖီၣ်ယဲၢ်မံၤတမံၤအံၤန့ၣ်မ့ၢ်ဝဲဒၣ် တၢ်ဖီၣ်ယဲၢ်ထံၣ်ဂ့ၤလိာ်သး လီၤစိၤအၢ လီၤစိၤအၢတဟးဖး, တၢ်ဖီၣ်ယဲၢ်မံၤတမံၤအံၤန့ၣ် အိၣ်ဒၣ်တၢ်ထံၣ်လီၤဂ့ၤလီၤက့ၤပသးလီၤ. လီၤစိၤအၢ လီၤစိၤတၢ်အၢတဟးဖးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 21 လီၤ. အဆၢဖိ 21 န့ၣ် စံးဝဲဒၣ် ပှၤလၢအမ့ၢ်ပှၤကူၣ်တၢ်သ့လၢအမဲာ်ဒၣ်ဝဲ ဒီးပှၤလၢအသူၣ်ဆးသးဆး လၢအမဲာ်ညါဒၣ်ဝဲန့ၣ် ဘၣ်အဖီၣ်လီၤ. အခီပညီန့ၣ် ပှၤဂၤအတၢ်ဟ့ၣ်ကူၣ်ဟ့ၣ်ဖး, ပှၤကူၣ်ဘၣ်ကူၣ်သ့ယဲအတၢ်ဟ့ၣ်ကူၣ်ဟ့ၣ်ဖး, ထံၣ်ဒၣ်တၢ်ဂ့ၤလၢအမဲာ်ဒၣ်ဝဲ, ဒီးမၤဒၣ်တၢ်ဒ်အကျဲဒၣ်ဝဲအသိးန့ၣ်န့ၣ် အဝဲဆၢန့ၣ်ကဘၣ်တၢ်ဖီၣ်လီၤ. တၢ်အၢန့ၣ်တဟးဖးဒီးအီၤဘၣ်. အဝဲ 21 န့ၣ်လီၤ. တၢ်ဖီၣ်ဃုအံၤန့ၣ်န့ၣ် ဆူၣ်လၢတၢ်အၢ, တၢ်ဖီၣ်ဃုဆူၣ်လၢတၢ်အၢ, သးအၢတၢ်ခံးပှဲၤလုာ်ဘၢ. အဆၢဖိ 22, အဆၢဖိ 22 ပှၤလၢအဆူၣ်ဝဲ ဒ်သိးအကအီစပံးထံ, ဒီးပှၤလၢအဂံၢ်ဆူၣ်ဘါဆူၣ် ဒ်သိးအကမၤဃါဃုာ်သံးဧိၤဂာ်ဧိၤ, အဝဲန့ၣ်န့ၣ် ပှၤန့ၣ်တမ့ၢ်အဂံၢ်ဆူၣ်ဘါဆူၣ်လၢတၢ်ဂ့ၤအဂီၢ်ဘၣ်, အဂံၢ်ဆူၣ်ဘါဆူၣ်လၢတၢ်အၢအဂီၢ်, မ့မ့ၢ်လၢတၢ်အၢန့ၣ် ဟ့ၣ်လီၤအသး မၤလၢာ်သူၣ်လၢာ်သးဒ်န့ၣ်စ့ၢ်နီၤ. အဃိသတးန့ၣ်န့ၣ်ဒီး ဆူၣ်လၢတၢ်အၢ သးအၢတၢ်ခံး အဝဲန့ၣ်ကပှဲၤလုာ်ဘၢအီၤအံၤန့ၣ်လီၤ. လၢခံတခါန့ၣ် တၢ်ဖီၣ်နွံ, တၢ်ဖီၣ်နွံ ပှၤဂ့ၤစံးအၢ, တၢ်လၢပှၤလၢအဂ့ၤန့ၣ် စံးအၢစံးတီဝဲဒၣ် လီၤစိၤတၢ်အၢကဒိၣ်ဘၢ, အဝဲန့ၣ်အဆၢဖိ 23 လီၤ. အဆၢဖိ 23 န့ၣ်စံးဝဲဒၣ် လၢအပာ်ပှၤအၢဖိလၢပှၤအတၢ်ကမၣ်တအိၣ်ဘၣ်လၢအခိၣ်ဖးအဃိ, ဒီးအီၣ်ခိၣ်ဖးဒီးပှၤအၢဖိန့ၣ် အဝဲအတၢ်ကမၣ်တအိၣ်ဘၣ်, ဒီးထုးထီၣ်ကွံာ်ပှၤတီအတၢ်တီန့ၣ် ဘၣ်အဖီၣ်လီၤ. ပှၤတီအတၢ်တီ ပှၤတီ ပှၤလၢအတီလိၤန့ၣ်တအိၣ်လၢၤဘၣ်, တီလိၤတဘူၣ်လၢၤဘၣ်, နကတိၤတၢ်မ့ၢ်တၢ်တီတဘူၣ်လၢၤဘၣ်, နမၤတၢ်မ့ၢ်တၢ်တီတဘူၣ်လၢၤဘၣ်, နလဲၤတၢ်လၢ နမ့ၢ်တဲတၢ်တီတီလိၤလိၤဒီးအဝဲန့ၣ် နဘၣ်ကီဘၣ်ခဲ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်တံာ်မုၢ်တံာ်တာ် ဘၣ်နၤအဃိသတးန့ၣ်ဒီး တၢ်ဖီၣ်နွံန့ၣ် ပှၤဂ့ၤန့ၣ်စံးအၢဝဲဒၣ်, ပှၤအၢန့ၣ်စံးဂ့ၤဝဲဒၣ်, လၢခိၣ်ဖးလၢ်စိၤအဃိဒီး လီၤစိၤတၢ်အၢကဒိၣ်ဘၢအံၤန့ၣ်လီၤ. အဝဲအံၤန့ၣ်န့ၣ် ဝံပာ်ဖျါထီၣ်ဘၣ်ဃးဒီးတၢ်ဖီၣ်နွံမံၤအံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် အပှၤဒၣ်ဝဲအသးထီၣ်, အခီပညီကစၢ်ယွၤအသးထီၣ်ဘၣ်က့ၤအပှၤဒၣ်ဝဲ, ပျၢ်ကလုာ်ဂၤဟဲစံၣ်ညီၣ်, ဒီးကစၢ်ယွၤကမၢလီၤဝဲဒၣ် ပှၤကလုာ်ဂၤသ့ၣ်တဖၣ် ဒ်သိးဒီးအကဟဲစံၣ်ညီၣ်က့ၤ အပှၤဃုထၢသ့ၣ်တဖၣ်လီၤ. အဆၢဖိ 24 ပလၢအဆၢဖိ 23 န့ၣ်လီၤ. မၤသးဒ်န့ၣ်ဒီး ဒ်မ့ၢ်လၢ်မ့ၢ်ပျ့ၤ အီၣ်ကွံာ်လီၢ်ဧိၤဒံဧိၤအသိး, အခီပညီန့ၣ်န့ၣ် တၢ်လၢ နမ့ၢ်တအိၣ်မူလၢတၢ်အဲၣ်ယွၤတၢ်ပျံၤယွၤန့ၣ် နကမၤနသးဒ်လီၢ်ဧိၤဒံဧိၤဒီး ယွၤအတၢ်စံၣ်ညီၣ်အမ့ၣ်အူယဲန့ၣ် ကဟဲဘၣ်နၤ, ဒီးဒ်နီၢ်ဧိၤမံၤဧိၤလၢမ့ၣ်အူအီၣ်ဝဲဒီးလီၤပၢၤဝဲအသိးန့ၣ်, အဂံၢ်ကကဲထီၣ်တၢ်အုၣ်သံကျၣ်သံ ဒီးအဖီကဒံထီၣ်ဒ်ဟီၣ်အကမူၣ်အသိးန့ၣ်လီၤ. အဂ့ၢ်ဒ်အံၤ, ညိကွံာ်လံတၢ်သုးမုၢ်ဂီၢ်မုၢ်ယွၤအတၢ်သိၣ်တၢ်သီ, ဒီးတပာ်ကဲဘၣ်အံၣ်စရ့လးအတၢ်စီတၢ်ဆှံအကလုၢ်ကထါဘၣ်. မၤသးဒ်န့ၣ်ဒီး အဃိသတးန့ၣ်ဒီး နမ့ၢ်တအိၣ်မူလၢတၢ်တီတၢ်လိၤ, နမ့ၢ်တပာ်ဒိၣ်ပာ်ကဲကစၢ်ယွၤ, ကစၢ်ယွၤအကလုၢ်ကထါ, နမ့ၢ်တပာ်လုၢ်ပာ်ပှ့ၤအီၤ, နမ့ၢ်တသန့ၤသးအဝဲန့ၣ် နကမၤနသးဒ် အခီပညီလုၢ်ခီဘိလၢမ့ၣ်အူအီၣ်ကွံာ်အီၤ, မ့တမ့ၢ်ကမၤန့ၣ် လီၢ်ဧိၤဒံဧိၤလၢမ့ၣ်အူအီၣ်တဘျီဃီဒီး အဝဲန့ၣ် ပတုၤလၢအဂံၢ်တဘျီဃီဒီးကျၣ်ခဲလၢာ်ခဲဆ့လီၤ. အဃိသတးန့ၣ်န့ၣ်ဒီး မၤသးဒ်န့ၣ်ဒီး အဆၢဖိ 27 န့ၣ်, ယွၤအသးကဲထီၣ်ဘၣ်အပှၤဂီၢ်မုၢ်, ဒီးယၤထီၣ်အစုထီဒါအီၤ, ဒီးတီၢ်အီၤ, ဒီးကစၢၢ်ကလိကဟူးဝးဝဲ, ဒီးအစိၣ်ကအိၣ်လၢကျဲအသးကံၢ်ပူၤဒ်တၢ်အ့ၣ်အသိးန့ၣ်လီၤ. ဒီးတၢ်ခဲလၢာ်အဃိန့ၣ် အသးထီၣ်တစၢ်လီၤဘၣ်, ဒီးအစုယၤထီၣ်ဒံးအသးလီၤ. အဃိသတးန့ၣ် ကစၢ်ယွၤကစံၣ်ညီၣ်အပှၤဂီၢ်မုၢ်, အခီပညီန့ၣ် ကဟးဂူာ်ဟးဂီၤအစိၣ်ကအိၣ်လၢကျဲလိၤလီၤ. ကယူာ်ထီၣ်သုးဖိလၢ်လၢပှၤကလုာ်တဖၣ်လၢအအိၣ်လၢတၢ်ယံၤအဂီၢ်, ပှၤကလုာ်တစဲးအဂၤယဲန့ၣ် ကယူာ်ထီၣ်သုးဖိအလၢ်, ဘျီဃီဒီးကအိၣ်ဒီးအသုးမုၢ်သံၣ်ဘိကဟဲဝဲ, ကဟဲဝဲချ့ချ့လီၤ. တၢ်တဘှံးဘၣ်အသးနီတဂၤအဆၢ ကဟဲမၤနၢၤပှၤဃုထၢဝဲတၢ်တဘှံးဘၣ်အခီၣ် တဘၣ်တိၢ်ဘၣ်ထံးဘၣ်နီတဂၤဘၣ်. ပှၤတမံသပ့ၤ မံခ့ တမံခ့ဘၣ်နီတဂၤဘၣ်. အယီၢ်တကိး တလီၤဃ့ၢ်ဘၣ်, ဒီးအခီၣ်ဖံးပျံၤတထီၣ်တဲာ်ဘၣ်, အပျၢ်အကနၣ်အ့ၣ်ဝဲ, ဒီးသူထီၣ်အချံၣ်. အဃိသတးန့ၣ်ဒီး ပှၤကဟဲမၤဟးဂီၤကိးရူၢ်ရူၢ် ဒ်ခ့ယုၢ်အသိး လီၤပျံၤယါအံၤလီၤ. အဃိသတးန့ၣ်န့ၣ် တုၤမ့ၢ်နတပာ်ဒိၣ်ပာ်ကဲက့ၤကစၢ်ယွၤ တသ့ၣ်ညါက့ၤကစၢ်ယွၤန့ၣ်ဒီး တၢ်အၢတၢ်သီယဲန့ၣ် ကဟဲဘၣ်နၤ လၢတၢ်ဖံးအီၣ်မၤအီၣ်အပူၤ, လၢတၢ်အိၣ်တၢ်ဆိးအပူၤ, တၢ်လဲၤကူၣ်လဲၤကၤအပူၤ, နမၤတၢ်ဒီးတၢ်ဂ့ၤတဘၣ်နၤနီတမံၤဘၣ်. အဃိသတးန့ၣ်ဒီး ဖဲအပူၤကွံာ်တနံၤန့ၣ် ပစ့တဘျီဃီဒီးဖံးတၢ်မၤတၢ် တဘျီဃီဒီးတၢ်မနုၤမးအဂ့ၤတဘၣ်ပှၤ. အခီပညီန့ၣ် ပအိၣ်မူလၢထံတဘ့ၣ်ကီၢ်တဘ့ၣ်, အိၣ်ဒီးတၢ်ကီတၢ်ခဲတၢ်တံာ်မုၢ်တၢ်ဂ့ၤတဟဲဘၣ်နၤ, နနာ်ကစၢ်ယွၤ နသန့ၤနသးလၢကစၢ်ယွၤဒၣ်လဲာ်န့ၣ် တၢ်ဂ့ၤတဘၣ်နၤ. အဃိအဃိန့ၣ် အဝဲန့ၣ်ပအိၣ်မူပဝဲဒၣ် လၢထံကီၢ်လၢ အခီပညီတသ့ၣ်ညါထူတသ့ၣ်ညါယွၤ, တပာ်ဒိၣ်တၢ်တီတၢ်လိၤအပူၤဒီးတၢ်ကမၤအသးဒ်န့ၣ်လီၤ. တၢ်အၢတၢ်သီဆဲန့ၣ် ကဟဲဝဲချ့ချ့, နတမုၢ်လၢ်အီၤဟဲလီၤ. တၢ်တတုၤထီၣ်ထီၣ်ဘးဆဲန့ၣ်န့ၣ် ဟဲ, အခီပညီတၢ်ဒုးတၢ်ယၤ တၢ်ကွဲးမှံဟးဖျိး, တၢ်သိၣ်တၢ်သီယဲန့ၣ် ဟဲတမျိုးဝံၤတမျိုး တမျိုးဝံၤတမျိုး လၢပအိၣ်လၢထံကီၢ်တဘ့ၣ်အပူၤ လၢကမၤကီမၤခဲပှၤ အဝဲရှဲန့ၣ်န့ၣ် မၤသးဒ်သိးဒီး သုးအလၤယဲန့ၣ်န့ၣ် အိၣ်ထီၣ် လၢကဟဲမၤတံာ်တာ်ဝဲဒၣ် ပှၤတီပှၤလိၤသ့ၣ်တဖၣ် ပှၤလၢအသ့ၣ်ညါကစၢ်ယွၤလီၤ. ဒီးအဝဲန့ၣ် အဆၢဖိ 29 န့ၣ် ကိးရူၢ်ဒ်ခ့ယုၢ်မိၢ်အသိး, ဒီးကိးရူၢ်ဒ်ခ့ယုၢ်ဖိအသိး, ဒီးအူကြုၢ်, ဒီးဖီၣ်န့ၢ်တၢ်, ဒီးလဲၤစူးကွံာ်တၢ်, ဒီးမၤထူၣ်ဖျဲး, တၢ်မၤထူၣ်ဖျဲးတအိၣ်ဘၣ်. အဆၢဖိ 30 တၢ်လၢမုၢ်တနံၤန့ၣ် ကအူကြုၢ်ထီဒါအီၤပီၣ်လဲၣ်, ဒီးအသီၣ်သွးသွးအသိးန့ၣ်လီၤ. ဒီးပှၤကကွၢ်ဆူဟီၣ်ခိၣ်, ဒီးကွၢ်ကွၢ်တၢ်ခံးတၢ်နၤတၢ်ကိၢ်တၢ်ဂီၤ, ဒီးတၢ်ကပီၤခံးလီၤဝဲလၢတၢ်အၢၣ်န့ၣ်လီၤ. အဃိသတးန့ၣ် မုၢ်ဆါတနံၤညါ ပကွၢ်တၢ်အိၣ်သးခဲလၢာ်ခဲဆ့ဒီး တၢ်ခံးလီၤ. တၢ်ခံးတၢ်ကပီၤန့ၣ် ကဟဲဝဲလၢလဲၣ်, ပတထံၣ်ဘၣ်တၢ်ပူၤဖျဲးအလီၢ်အံၤဘၣ်န့ၣ်န့ၣ်လီၤ. အဃိသတးန့ၣ်န့ၣ်ဒီး နမ့ၢ်ဖးက့ၤလၢအဆၢဒိၣ် 7 အဆၢဖိ 18 အပူၤဝဲန့ၣ်ဒီး အဝဲအံၤန့ၣ် အၤၡူၢ် အဘီအမုၢ်န့ၣ် ကဟဲဝဲလီၤ. ဒီးအဲၤကူပတူးအထံမိၢ်ပှၢ်အနံၤတဖၣ် ဒ်ကွဲဧိၤကနဲဧိၤ လၢအိၣ်ဝဲလၢအၤၡူၢ်အကီၢ်ပူၤလီၤ. အထံဂၤကီၢ်ဂၤယဲန့ၣ် အဝဲသ့ၣ်ကဟဲမၤနၢၤဝဲဒၣ် ယွၤအပှၤဃုထၢဖိသ့ၣ်တဖၣ် မ့ၢ်လၢတပာ်ဒိၣ်ကစၢ်ယွၤအကလုၢ်ကထါဒီးကစၢ်ယွၤအတၢ်စီတၢ်ဆှံအဃိန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ, စီဆှံသ့တၢ်လၢာ်ပၢ်သးဘိယွၤဧၢ, ပတၢ်လဲၤသဒၣ်ကွံာ်ကစၢ်ယွၤ, ပတၢ်သန့ၤပသးလၢကစၢ်ယွၤ, ပတၢ်မၤတရီတပါကစၢ်ယွၤ, ပတၢ်ဘှီထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်ဒီး ပအိၣ်မူလၢတၢ်ဂီၤတၢ်ဖီၣ်အကဒုဟဲစိာ်န့ၢ်ပှၤ တၢ်ကီတၢ်ခဲတၢ်တံာ်မုၢ်တံာ်တာ်အါမးအဃိသတးန့ၣ် ကစၢ်ယွၤဧၢ, ပကသန့ၤပသးလၢကစၢ်ယွၤ, ပကသ့ၣ်ညါက့ၤကစၢ်ယွၤအတၢ်စီတၢ်ဆှံ ကစၢ်ယွၤအကလုၢ်ကထါဒီး ပကပူၤဖျဲးဒီးကလုာ်ဂၤသ့ၣ်တဖၣ် တၢ်ဒုၣ်ဒွဲၣ်စံးအၢ ဟီၣ်ခိၣ်တၢ်ဒုၣ်ဒွဲၣ်စံးအၢ တၢ်ဖှီၣ်တၢ်ယာ်သ့ၣ်တဖၣ် ဒီးထံကီၢ်တဘ့ၣ်ကအိၣ်ဃူအိၣ်ဖိးဒီးကသ့ၣ်ညါက့ၤကစၢ်ယွၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.